ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ်နီၤ, တနံၤအံၤဒုး ယကတဲပၠးသုတၢ်ဂ့ၢ် update ဖိတစဲးဖိဘၣ်ဃးလၢလ့ၢ်က့ၢ်ကီးတကပၤမ့ၢ်နီၤ. ဖဲလ့ၢ်က့ၢ်ကီးတကပၤန့ၣ် ဒုးသုသ့ၣ်ညါဝဲအသိးလီၤမ့ၢ်နီၤ, အဝဲဒၣ်ပယီၤသုးသ့ၣ်တဖၣ်ဒုးဆှၢထီၣ်ဝဲဒၣ်အသုးကျိၤဒုးလွံၢ်ကျိၤနီၤ, ဒီးခဲကဲဒုးဘၣ်သဂၢၢ်နီၤ လၢ KNLA လၢ Cobra နီၤ လၢကၠၢ်သ့ၣ်နဲၣ်နီၤ သုးကျိၤသ့ၣ်တဖၣ်လံမ့ၢ်နီၤ. တနံၤအံၤဒုးတၢ်ဒုးတၢ်ခးကဲထီၣ်ဒီနံၤလီၤ. ဒီးပှၤလၢအိၣ်လၢယိၤကီၢ်သ့ၣ်တဖၣ်ဒုးကနၢ်ဟူဘၣ်ဝဲနီၤ တၢ်ခးလိာ်သးတၢ်တၢးလိာ်သးလၢမ့ၣ်ပိၢ်သ့ၣ်တဖၣ်နီၤ ဆူၣ်ဆူၣ်ကိၢ်ကိၢ်စ့ၢ်ကီးန့ၣ် ပှၤလၢအိၣ်လၢယိၤကီၢ်တဖၣ်ဒုးသ့ၣ်ညါထွဲဝဲလၢာ်လံမ့ၢ်နီၤ. ပှၤအါဂၤဒုးထံၣ်ဝဲဒၣ်လၢ အဝဲဒၣ်လၢတၢ်ဒုးတဘျီညါဒုးဒီး သုးဖိဒုးသးသမူဒုး တကြၢးတၢ်ဟ့ၣ်အါအါဘၣ်မ့ၢ်နီၤ. ခါဆူညါ တၢ်ဖံးတၢ်မၤ တၢ်ရဲၣ်တၢ်ကျဲၤအိၣ်ဒီဒူၣ်အဃိန့ၣ် တဘၣ်တူၢ်သံသးဘၣ်. မ့ၢ်ဘၣ်စၣ်ပူၤသးဒီးစၣ်ပူၤသးသ့လီၤမ့ၢ်နီၤ. ဒီးပှၤအါဂၤဒုးတၢ်ထံၣ်အိၣ်ဝဲဒ်န့ၣ် နကဒီးလၢသုးမုၢ်ဒိၣ်တကပၤဒုး အဝဲသ့ၣ်တပာ်သးကျိၤမုၢ်ဆူလီၤ လၢကတုၤလီၤအလီၢ်ခံဘၣ်နီၤ ကခးဖျိးဝဲဒၣ်ဒုၣ်ဒါတခါတုၤလၢန့ၣ် သနာ်က့ဒုးန့ၣ် မ့ၢ်ကွၢ်လၢသုးဂံၢ်ဘါဒုးန့ၣ် ဒုၣ်ဒါဒုး အပှၤဒုးဒီဒူၣ်ညါနီၤ ဒီးတၢ်စုကဝဲၤဒီဒူၣ် ဒီးတကးဘၣ်ဟဲယၤလၢမူဒီနီၤ လၢ drone သ့ၣ်မ့ၢ်ဂ့ၤ လၢကဘီယူၤမ့ၢ်ဂ့ၤ ဒုၣ်ဒါဒုးအတၢ်ဂံၢ်ဆူၣ်အိၣ်နီၤ. မ့ၢ်ကွၢ်လၢကျိၣ်စ့သ့ၣ်တဖၣ်နာ်က့န့ၣ် ဒုၣ်ဒါဒုးအတၢ်ဂံၢ်ဆူၣ်အိၣ် ဒီးမ့ၢ်ကွၢ်လၢထံဂၤကီၢ်ဂၤတကပၤစ့ၢ်ကီးနီၤ ပှၤလၢကဟဲမၤစၢၤဝဲဒၣ် ကညီဒီကလုာ်တဖျၢၣ်သုးမုၢ်ဒိၣ်နီၤ ထံဂၤကီၢ်ဂၤစ့ၢ်ကီး တအိၣ်စ့ၢ်ကီးဘၣ်. မ့ၢ်ဘၣ်ပှ့ၤလၢကျိချံပှၤသၣ်တမၣ်န့ၣ် မ့ၢ်သ့န့ၣ်ဘၣ်ပှ့ၤခူသူၣ်ပှ့ၤခူလံၣ်ဒံးနီၤ. မ့ၢ်ကွၢ်လၢပယီၤတကပၤဒုးန့ၣ် ထံကီၢ်လၢအမၤသံမၤဝီဝဲဒၣ်ထံဖိကီၢ်ဖိသ့ၣ်တဖၣ်ဒီး ဟဲပာ်ဖှိၣ်မၤသကိးတၢ်လၢအဝဲသ့ၣ်တအိၣ်ဒီဒူၣ်ညါမ့ၢ်နီၤ. ထူၣ်သတြီၤတၢ်သ့ၣ်တဖၣ်ဒီး လၢကဆူးဆူးကတံၤတံၤသ့ၣ်တဖၣ်တအိၣ်ဒီဒူၣ်တမ့ၢ်နီၤ. ဒီးမ့ၢ်ကွၢ်ဒၣ်လၢပယီၤတကပၤဒုးဒီး အထံဖိကီၢ်ဖိ ဒီးအပှၤပယီၤဖိတဖၣ်နီၣ်ဂံၢ်အါဝဲဒီး ဆီၣ်ထွဲသကိးလိာ်သး မ့ၢ်တဃူတဖိးခဲလၢာ်ဘၣ်သနာ်က့န့ၣ် အဝဲသ့ၣ်အဂံၢ်ဒုး အပှၤနီၣ်ဂံၢ်တဖၣ်အါဖိညါ သနာ်က့တမ့ၢ်တၢ်သးဟးဂီၤဘၣ်နီၤ. ဒီးလၢတၢ်ခးလိာ်သးလၢလ့ၢ်က့ၢ်ကီးတဘျီညါစ့ၢ်ကီးန့ၣ် ပသ့ၣ်ညါဝဲဒၣ်လၢ BGF နီၤ, BGF သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ ဆီၣ်ထွဲတၢ်ပယီၤသုးနီၤ, ဆှၢဝဲဒၣ်ပယီၤသုးသ့ၣ်တဖၣ်အဃိန့ၣ် မ့ၢ်တၢ်ကီတၢ်ခဲဒိၣ်မးလၢပှၤကလုာ်အဂီၢ်နီၤ, မ့ၢ်တၢ်ဂံၢ်စၢ်ဖးဒိၣ်တခါလံ. နီၢ်နီၢ်န့ၣ် ပပှၤကလုာ်န့ၣ် တၢ်ဂံၢ်စၢ်န့ၣ်အိၣ်ပာ်စၢၤလံန့ၣ် ပထံၣ်ဘၣ်ဝဲဒၣ်လၢ BGF သ့ၣ်တဖၣ်အံၤန့ၣ် ဆှၢဝဲဒၣ်ပယီၤနီၤ, မၤစၢၤဝဲဒၣ်ပယီၤ ဒ်သိးဒီးကဟဲဖျိထီၣ်ဝဲဒၣ်လၢမၠၣ်ဝတံၤသ့ၣ်တဖၣ်အဂီၢ်နီၤ. မ့ၢ်ကွၢ်လၢပယီၤသုးသ့ၣ်တဖၣ်အံၤန့ၣ် ဆီၣ်ဘံၣ်ဆီၣ်ဘၢအဝဲသ့ၣ်လၢနီၤ ကမၤဟးဂီၤဝဲဒၣ် casino အဃိန့ၣ် ခီဖျိလၢအဝဲသ့ၣ်အံၤဒုးတအဲၣ်ဒိးမၤဟးဂီၤဝဲဒၣ် casino သ့ၣ်တဖၣ်အဃိန့ၣ်နီၤ, ပနၢ်ပၢၢ်လၢကမၤစၢၤဝဲဒၣ်ပယီၤသုးတုၤလီၤတီၤလီၤလီၤမ့ၢ်နီၤ. ခီဖျိလၢ တၢ်ပျံၤတၢ်ဖုးနီၤ လၢဒ်တဖၣ်အဖီခိၣ်န့ၣ် ပသ့ၣ်ညါဝဲဒၣ်လၢဒုၣ်ဒါသ့ၣ်တဖၣ်ထီၣ်ဟံးန့ၢ်ဝဲဒၣ်တၢ်လီၢ်နီၤ, ကျဲမုၢ်ဒီတစးမ့ၢ်ဂ့ၤနီၤ တုၤလီၤလၢလ့ၢ်က့ၢ်ကီးပယီၤသုးသ့ၣ်တဖၣ်န့ၣ်ဝဲလံမ့ၢ်နီၤ. အဃိန့ၣ် ခီဖျိလၢပပှၤကလုာ်သ့ၣ်တဖၣ်လၢအအီၣ်ပယီၤတၢ်အီၣ်ဝံၣ်နီၤ အဲၣ်ဒိးကဲပယီၤကုၢ်သ့ၣ်တဖၣ်ဒီးမၤစၢၤပယီၤသ့ၣ်တဖၣ် တုၤလီၤတီၤလီၤဒီးပထံၣ်ဝဲဒၣ်ဖျါတြၢၢ်ကလာ်န့ၣ်လီၤ. သနာ်က့အံၤဒ်န့ၣ်နီၤ လၢခိၣ်နၢ်စးဒံစးယၤအကျါစ့ၢ်ကီးနီၤ သုကဘၣ်ကွၢ်စ့ၢ်ကီးနီၤ ပှၤသုးဖိသ့ၣ်တဖၣ် ဟ့ၣ်လီၤသးတဘၢဘၢလၢန့ၣ် သုတဘၣ်သူၣ်ကၢ်သးလီၤလၢ ဒုၣ်ဒါတၢ်ဟဲခးတၢ်တဘျီညါမ့ၢ်နီၤ. ပနၢ်ဟူစ့ၢ်ကီးနီၤ အဝဲဒၣ်ခီဖျိလၢ ခိၣ်နၢ်တနီၤစ့ၢ်ကီးနီၤ အတၢ်တူၢ်လိာ်ဝဲဒၣ်ပယီၤသုးအတၢ်ဟဲထီၣ်ကဲတကပၤနာ်က့စ့ၢ်ကီးအိၣ်အဃိန့ၣ် မ့ၢ်တၢ်လၢလီၤသးဘၣ်ဒိဒိၣ်မးနီၤ. နီၢ်နီၢ်ဒ်န့ၣ် သုးမုၢ်ဒိၣ်သ့ၣ်တဖၣ်ဒီးတလိၣ်ထဲန့ၣ်လၢၤဘၣ်. ကစၢ်တၢ်မၤကစၢ်ယါမ့ၢ်အိၣ်ယါနီၤ ဘၣ်ယါဖျိးဒုၣ်ဒါစ့ၢ်ဘၣ်ယါခဲလၢာ်လီၤ. မ့ၢ်သ့န့ၣ်ဘၣ်န့ၣ် ဖံဘၣ်ခိၣ်တဒ်သိးလၢပှၤသ့ၣ်တဖၣ်န့ၣ် ဘၣ်ယါဖျိးခဲလၢာ်လီၤမ့ၢ်နီၤ. အဃိန့ၣ်နီၤ နီၢ်နီၢ်ဒ်န့ၣ် ပလိၣ်ကီဝဲဒၣ်ပပှၤကလုာ်သ့ၣ်တဖၣ်နီၤ ကထိၣ်ဃူထိၣ်ဖိးအသး ကပာ်လီၤသးသးတဖျၢၣ်ဃီနီၤ ကအဲၣ်လီၤကွံလိာ်အသးနီၤ ကနၢ်ပၢၢ်လိာ်သး ဒီးကဒုးသကိးပယီၤဃူဃူန့ၣ် ပမုၢ်လၢ်ဝဲဒ်န့ၣ် သနာ်က့လၢဒ်သိးတၢ်မုၢ်လၢ်အသိးန့ၣ် ကဲထီၣ်လိၣ်ထီၣ်ဝဲဒ်တသ့လၢၤဘၣ်ဒီး ယနၢ်ပၢၢ်ဒ်န့ၣ် ဘၣ်မနုၤဃိလဲၣ်န့ၣ် ပပှၤကလုာ်န့ၣ် ဟဲလီၤတ့ၢ် တနီၤနီၤဟဲလီၤတ့ၢ်ဝဲဒၣ်လၢအဖှီၣ်နီၤ ဖှီၣ်လၢန့ၣ် ပှၤမၤဖှီၣ် ဖှီၣ်အါတလၢဘျီဒုဒီး တူၢ်ဝဲတပ့ၢ်ဘၣ်ဒီး တုၤလၢ မုၢ်တနံၤကဲသိးသုးခိၣ်ဆံသူးသ့ၣ်တဖၣ်န့ၣ် န့ၢ်ဘၣ်ကျိၣ်န့ၢ်ဘၣ်စ့နီၤ ဒီး casino သ့ၣ်တဖၣ်န့ၣ် ဘၣ်ယံလီၤဝဲဒၣ်နီၤ တဘျုးနံၣ်နီၤ ဒီးဘၣ်တူၢ်မဲာ်ဆှးသး ဘၣ်တူၢ်နးတူၢ်ဖှီၣ်သးအဃိ တုၤလၢလၢခံဘျီန့ၢ်ဘၣ်ကျိၣ်န့ၢ်ဘၣ်စ့အဘျီဒုဒီး လၢအကျိၤအကျဲဒီးကမၤတၢ်လၢပှၤကလုာ်အဂီၢ်စ့ၢ်ကီး သနာ်က့န့ၣ် မ့ၢ်ကွၢ်လၢ မဲာ်သၣ်ချံနီၤ တၢ်သ့ၣ်ညါ ဒီးပထံၣ်လၢတၢ်လဲၤခီဖျိအသိးန့ၣ်နီၤ အဝဲသ့ၣ်အဝဲဒုတမ့ၢ်လၢ ကက့ၤအိၣ်က့ၤဒ်သိးဒီးပှၤဖီၣ်ဖိယာ်ဖိတက့ၢ်ဝဲတခဲလၢာ်ဘၣ်. မ့ၢ်ဃိလၢ အဖိသ့ၣ်တဖၣ်န့ၣ် အစုလီၢ်ခီၣ်ခိၣ်သ့ၣ်တဖၣ်န့ၣ် မၤထီၣ်ဝဲဒၣ်အိၣ်ဒီဒူၣ်လံမ့ၢ်နီၤ စံးဝဲယဲၢ်ကွဲးသ့ၣ်တဖၣ်န့ၣ်အဃိန့ၣ် မ့ၢ်လၢဟ့ၣ်ဆူၣ်ဝဲတကဲဘၣ်အဃိန့ၣ်နီၤ မ့ၢ်ဘၣ်ဟ့ၣ်ဆူၣ်အပှၤကလုာ်နီၤ လၢဟီၣ်ကဝီၤပူၤနာ်က့ဟ့ၣ်ဆူၣ်ဝဲကဲမ့ၢ်နီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ် မ့ၢ်ဒိၣ်စိဘၣ်ဝဲလၢအကစၢ်တၢ်ဟီၣ်ကဝီၤပူၤ တဆံးတက့ၢ်န့ၣ် အသးမုာ်ထွဲလီၤနီၤ. အဃိလၢမ့မ့ၢ်လၢအပှၤကလုာ်ဒီတကလုာ်ကထူၣ်ဖျဲးထီၣ်လၢကုၢ်လီၤနီၤ ကမၤဖျိးက့ၤဒုၣ်ဒါ ဒီးကအိၣ်ဂ့ၤဘၣ်ဝဲဒ်သိးသိးယါန့ၣ် အတၢ်မုၢ်လၢ်တၢ်ကီၢ်ဆိဒိၣ်ဘၣ်. သနာ်က့ဒ်န့ၣ် မ့ၢ်ကွၢ်ဝဲဒၣ်လၢ BGF သ့ၣ်တဖၣ်ဒုဒီး အဝဲသ့ၣ်ဟံးဝဲဒၣ်ပယီၤသုးနီၤ အဝဲဒၣ်တၢ်မုၢ်ညိၣ်ကွၢ်စိနီၤ အရေးသုံးပါးနီၤ အဝဲသ့ၣ်ဟံးန့ၢ်ဝဲစ့ၢ်ကီးအဃိန့ၣ် ကွၢ်တကပၤလၢအဝဲသ့ၣ်တၢ်စံးတၢ်ကတိၤအီၤဒ်န့ၣ် အဲၣ်ဒိးပာ်ဖျါဒၣ်လၢအဲၣ်ပှၤကလုာ်လီၤမ့ၢ်နီၤ. နီၢ်နီၢ်လၢ ဒွဲပူၤအီၤဒ်န့ၣ်နီၤ အဝဲသ့ၣ်မ့ၢ်ပှၤသ့ၣ်တဖၣ်လၢလူၤပိာ်ထွဲဝဲဒၣ်ပယီၤတၢ်သိၣ်တၢ်သီ အရေးသုံးပါး လၢပယီၤဆီလီၤပာ်လီၤဝဲဒၣ်သ့ၣ်တဖၣ်အံၤန့ၣ်လီၤနီၤ. သနာ်က့ဒီးမုၢ်တနံၤနီၤ ပမုၢ်လၢ်ဒံးလၢပပှၤကလုာ်သ့ၣ်တဖၣ်ကဃူကဖိးနီၤ ကမၤသကိးတၢ် တမ့ၢ်ထဲ BGF တဖုဘၣ်နီၤ သုးလၢအလီၤဖးလၢဖီၣ်စုကဝဲၤသ့ၣ်တဖၣ် မုၢ်လၢ်စ့ၢ်ကီးလၢ ဟဲက့ၤပာ်ဖှိၣ်မၤသကိးသး BGF ဟဲက့ၤပာ်ဖှိၣ်မ့ၢ်တသ့ဘၣ်နာ်က့ အဝဲသ့ၣ်ဃၣ်ဃၢၤသ့ၣ်တဖၣ်ဒီး ပာ်ဖှိၣ်မၤသကိးတၢ် လၢတၢ်ဟံးစုနဲၣ်ကျဲလၢပျံၤတဘူၣ်ဃီဖီလာ်ဒီး ပတၢ်မုၢ်လၢ်အိၣ်ဒံးဒီဒူၣ်ဒဲး အဃိန့ၣ် တဘၣ်သးဟးဂီၤဘၣ်. အဃိန့ၣ် တၢ်ရ့ဒိၣ်လၢပကဘၣ်ပာ်ဖှိၣ်လိာ်သး မၤသကိးတၢ်ဒီးဒုးဖျီသုးမီၤစိရိၤ မ့ၢ်ဝဲဒၣ်ပဝဲဒၣ်ကဲကမျၢၢ်သ့ၣ်တဖၣ်ပတၢ်မုၢ်လၢ်န့ၣ်လီၤ. တၢ်ဘျုးဒိၣ်မးနီၤမးနီၤ.